ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိ လၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၤကီဘၣ်လၢကညီအိၣ်ဒီးအထံအကီၢ် အိၣ်ဒီးအတၢ်သဘျ့ အိၣ်ဒီးအတၢ်ခွဲးတၢ်ယာ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယဟဲလီၤကဒီးလံ လၢယအိၣ်ကတဲာ်ကတီၤသးလၢယကဘၣ်တဲရၤလီၤဒီးဒုးသ့ၣ်ညါ ဒီးဒုးနၢ်ဟူဘၣ်ဝဲဒၣ်ယပှၤကလုာ်ကီၢ်သူလ့ၤဖိ လၢရၤလီၤသးလၢဟီၣ်ခိၣ်ချၢခဲလၢာ်, လၢတၢ်ဂ့ၢ်တၢ်ကျိၤလၢယအိၣ်ကတဲာ်ကတီၤဘၣ်လၢအရ့ဒိၣ်လၢယကြၢးဒုးသ့ၣ်ညါဝဲဒၣ်ယပှၤကလုာ်သ့ၣ်တဖၣ် ပှၤလၢအလီၤကီထံလီၤကီကီၢ်ဒီးပှၤလၢအသ့ၣ်ညါလိာ်သးလၢအမ့ၢ်ကညီဖိသ့ၣ်တဖၣ် တၢ်ဂ့ၢ်ခိၣ်တီလၢယအိၣ်ကတဲာ်ကတီၤသးလၢယကတဲအီၤခီန့ၣ်န့ၣ်, အဝဲန့ၣ်တၢ်ဂ့ၢ်ခိၣ်တီလၢယပာ်လီၤန့ၣ်, ပဒုၣ်ပဒါလၢအမ့ၢ်ဝဲဒၣ်ပယီၤသုးမီၤစိရိၤန့ၣ် ဒိးသံဝဲဒၣ်ပဝဲဒၣ်ပှၤကညီဖိတကလုာ်အံၤလၢကျဲပှ့ၤဘိလဲၣ်န့ၣ်, ယတၢ်ဂ့ၢ်ခိၣ်တီခီန့ၣ် ယပာ်လီၤဒ်န့ၣ်, ဒီးဝံၤမးဒီး ယကဖရုပျးတၢ်က့ၤ လၢပဒုၣ်ပဒါန့ၣ် ဒိးသံဝဲဒၣ်ပှၤကညီဖိတကလုာ်အံၤလၢကျဲပှ့ၤဘိလဲၣ်, ဒီးဆၢကတီၢ်ခဲခဲအံၤန့ၣ်န့ၣ် အိၣ်ဖျါဝဲဒၣ်ပှဲၤမဲာ်လၢ ပှၤကညီဖိကိးဂၤဒဲးအမဲာ်ညါလီၤ. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယကတဲဘၣ်ဃးဒီးတၢ်ဂ့ၢ်ဝဲန့ၣ်, ဒီးတချုးလၢယတဲတၢ်ဂ့ၢ်အံၤဒံးဘၣ်ဒီး အဝဲန့ၣ်ယသးအိၣ်ကွဲမုာ်ဘၣ်ဝဲဒၣ်ယပှၤကလုာ်ကီၢ်သူလ့ၤဖိ, ပှၤလၢအဲၣ်တၢ်မ့ၢ်တၢ်တီဒီးလီၤကီထံလီၤကီကီၢ်သ့ၣ်တဖၣ် လၢ ကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်သန့အ YouTube channel အံၤန့ၣ်လီၤ. ဒီးတချုးလၢယတဲဘၣ်ဃးဒီးတၢ်ဂ့ၢ်ခိၣ်တီလၢပဒုၣ်ပဒါလၢအမ့ၢ်ဝဲဒၣ်ပယီၤသုးမီၤစိရိၤအံၤန့ၣ် ဒိးသံပဝဲဒၣ်ပှၤကညီဖိတကလုာ်အံၤလၢ ကျဲပှ့ၤဘိလဲၣ်ဒံးဘၣ်ဒီးန့ၣ် တၢ်ဂ့ၢ်တၢ်ကျိၤအတၢ်ဘၣ်ထွဲခီန့ၣ် ယကစးထီၣ်ဆိအီၤလၢဘၣ်ဃးဒီး တၢ်ဒိဝဲဒၣ်ကီၢ်သူလ့ၤအထံဖိကီၢ်ဖိအခိၣ်ဂီၤအ ID card ကီၢ်သူလ့ၤထံဖိကီၢ်ဖိအ ID card ဝဲအံၤန့ၣ် ယဲယဒိဝံၤလံ, ယဲယဒိဝံၤလံဒီး အဝဲန့ၣ် ယကဲထီၣ်ဝဲဒၣ်ကီၢ်သူလ့ၤထံဖိကီၢ်ဖိ, ယကဲထီၣ်ဝဲဒၣ်ကီၢ်သူလ့ၤထံဖိကီၢ်ဖိတဂၤလံ. ယဒိဝဲဒၣ် ကီၢ်သူလ့ၤထံဖိကီၢ်ဖိအခိၣ်ဂီၤဝံၤလံ. ဒီးအဝဲန့ၣ် ပှၤလၢ မ့ၢ်အဲၣ်ဒိးဒိခီန့ၣ် ဖဲယူထၣ်အံၤန့ၣ် အဝဲန့ၣ် ဆီလီၤစဲးဝံၤလံ, စးထီၣ်ဒိသးရုၢ်ရုၢ်လီၤ. အဝဲန့ၣ် ယနီၢ်ကစၢ်ဒၣ်ယဲန့ၣ် ယဒိဝံၤလံဒီး ပှၤလၢအမ့ၢ်အဲၣ်ဒိးဒိဒီးကဘၣ်ဒိဝဲအကျိၤအကျဲဒ်လဲၣ် မ့ၢ်တသ့ၣ်ညါဝဲဘၣ်န့ၣ် ဆဲးကျၢဆဲးကျိးယၤ ဒီးယဲခီန့ၣ် ယမၤစၢၤဝဲဒၣ် အဝဲန့ၣ် ကညီတဝၢ အပှၤဘုလီၤဆ့ၣ်နီၤ ကၠီသရၣ်ဖိဝါ လၢအခီပညီခီန့ၣ် ပှၤလၢမ့ၢ်အဲၣ်ဒိးဒိန့ၣ် ဆှၢထီၣ်မံၤလၢယအိၣ်သ့, ဒီးယကမၤနီၣ်မၤဃါ ဒီးဆှၢထီၣ်တၢ်ဂီၤ, ဒီးအဝဲန့ၣ် အိၣ်ဖျဲၣ်မုၢ်နံၤမုၢ်သီ ဒီးအိၣ်ဖျဲၣ်တၢ်လီၢ်တၢ်ကျဲဒီး sign မံၤဝံၤဒီး အဝဲန့ၣ် နဆှၢလီၤလၢပှၤလၢအ print ဒီး ID တဂၤအအိၣ်န့ၣ်ဒီး အဝဲ print ဒီးဝဲန့ၣ်လီၤ. ဝံၤဒီးပလဲၤန့ၢ်ဝံၤဒီး ဆှၢန့ၢ်က့ၤပှၤလၢအဝဲန့ၣ် ဒိဝဲဒၣ်ခိၣ်ဂီၤတဂၤအအိၣ်န့ၣ် လၢတၢ်န့ၣ်အဃိဒီး ယနီၢ်ကစၢ်ဒၣ်ယဲန့ၣ်န့ၣ် အဝဲန့ၣ် ယဒိဝံၤလံ, ယၤဒီးယဟံၣ်ဖိဃီဖိပဒိဝံၤလံ, ဒီး ID card ဝဲအံၤန့ၣ်န့ၣ် အတၢ်ကဲဘျုးကဲဖှိၣ်အိၣ်ဒ်လဲၣ်ခီန့ၣ်ဒီးန့ၣ် ID card ဝဲအံၤန့ၣ် အတၢ်ကဲဘျုးကဲဖှိၣ်အိၣ်ဒ်လဲၣ်န့ၣ် ယကတဲအီၤဖဲ ယတဲဒၣ်ဝဲအံၤဝံၤအလီၢ်ခံန့ၣ် ဒီးတချုးလၢယတဲ တၢ်ဂ့ၢ်ခိၣ်တီဘၣ်ဃးဒီးအဝဲန့ၣ် ပဒုၣ်ပဒါလၢအမ့ၢ်ဝဲဒၣ် သုးမီၤစိရိၤန့ၣ် လူၤဒိးသံဝဲဒၣ်ပှၤကညီဖိတကလုာ်အံၤလၢကျဲပှ့ၤဘိလဲၣ်ဒံးဘၣ်န့ၣ်ဒီး ဘၣ်ဃးဒီး ID card အဂ့ၢ်ခီန့ၣ် ယကစးထီၣ်ဆိဒီး ယကက့ၤထုးနုာ်က့ၤလၢအတကွီၢ်ပူၤ လၢတၢ်ဂ့ၢ်ခိၣ်တီလၢယပာ်လီၤန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ ID card ဝံၤအဖီခိၣ် လၢကီၢ်သူလ့ၤထံဖိကီၢ်ဖိအခိၣ်ဂီၤဝံၤအဖီခိၣ် တၢ်သံကွၢ်ထီၣ်အိၣ်ထီၣ်ဒ်လဲၣ်န့ၣ် တၢ်သံကွၢ်အိၣ်ထီၣ်ဒ်အံၤ, ဘၣ်မနုၤဃိလၢပဘၣ်ဒိဝဲဒၣ်ကီၢ်သူလ့ၤထံဖိကီၢ်ဖိအခိၣ်ဂီၤလဲၣ်န့ၣ် တၢ်သံကွၢ်အိၣ်ထီၣ်ဒ်န့ၣ် ဒီးလီၤသံကွၢ်စဲဃဲၤ တၢ်ပကတဲလၢ ပခိၣ်ပနၢ်ဂဲၤလီၤတ့ၢ်လံတၢ် အနံၣ် 70 ဘျဲၣ်အံၤဒီး ပတထံၣ်လၢအဝဲန့ၣ် တၢ်ဆီတလဲအိၣ်ထီၣ်နီတမံၤမံၤဘၣ်, တၢ်အမိၢ်လံၤမိၢ်ပှၢ်ဖျါထီၣ်နီတမံၤမံၤဘၣ်, တမၤတၢ်နီတမံၤမံၤဘၣ်, ပထံၣ်ဘၣ်ထဲဒၣ်လၢတၢ်တနံၣ်တဘျီန့ၣ် အဝဲသ့ၣ်ကတိၤလီၤတၢ်ဖဲမုၢ်နံၤလီၤဆီအိၣ်ဒီး ဒ်သိးဒီးမၤထူရၢအမုၢ်နံၤမ့ၢ်ဂ့ၤ, တနံၣ်တဘျီပခိၣ်ပနၢ် တဲလီၤတၢ်ဖဲဒၣ် ကညီနံၣ်ထီၣ်သီမုၢ်နံၤမ့ၢ်ဂ့ၤ, ပထံၣ်ဘၣ်ဖုကၠီနံၣ်တဲလီၤတၢ်တဘျီ ဖဲနံၣ်ထီၣ်သီ, ဖဲမၤထူရၤမုၢ်နံၤ ပထံၣ်ဘၣ်ဖုဖီဒိၣ်တဲလီၤတၢ်တဘျီ ဖဲမၤထူရၤမုၢ်နံၤ, ဖဲကညီနံၣ်ထီၣ်သီမုၢ်နံၤ တဲလီၤတၢ်ဝံၤဒီး ဟါမၢ်ပှီၤ, တုၤက့ၤဒီးလၢ အဆၢက့ၤအလီၢ်ဒီး နံၣ်ထီၣ်သီတုၤက့ၤဒီး ပထံၣ်ဘၣ်ဒီးတဲလီၤတၢ်တဘျီ, လၢတၢ်န့ၣ်အဃိဒီး ပကတဲဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်ဝဲအံၤ လၢ ဘၣ်မနုၤဃိလၢပဘၣ်ဒိဝဲဒၣ်ကီၢ်သူလ့ၤထံဖိကီၢ်ဖိအခိၣ်ဂီၤလဲၣ်န့ၣ် အတၢ်ဘၣ်ထွဲလိာ်သးန့ၣ် အိၣ်ဝဲဒၣ်ဒ်အံၤ တၢ်ဒိဝဲဒၣ်ကီၢ်သူလ့ၤထံဖိကီၢ်ဖိအခိၣ်ဂီၤန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢ ပှၤတကလုာ်အရးအသဲး, ပှၤတကလုာ်အဂ့ၢ်အက့ၢ်အဂီၤ, အဲၣ်ဒိးအိၣ်ဝဲဒၣ်ဒ်သိးဒီးတၢ်ပာ်ပနီၣ်အီၤလၢအမ့ၢ်ဝဲဒၣ် ကလုာ်တကလုာ်, ကလုာ်ဝဲအံၤန့ၣ် မ့ၢ်ဝဲဒၣ်ကညီအကလုာ်လီၤ. ကြၢးအိၣ်ဒီးအတၢ်သဘျ့လီၤ, ကြၢးအိၣ်ဒီးအတၢ်ခွဲးတၢ်ယာ်လီၤ, ကြၢးအိၣ်ဒီးအထံအကီၢ်ဒၣ်ဝဲလီၤန့ၣ်, အခီပညီန့ၣ် ပှၤလၢအသ့ၣ်ညါလိာ်သးလၢအမ့ၢ်ကညီဖိသ့ၣ်တဖၣ်န့ၣ်ဒီး ဒုၣ်ဒါပျံၤဝဲအဒိၣ်ကတၢၢ်, ဒုၣ်ဒါ အနီၢ်ကစၢ်ဒၣ်ဝဲတဲဝဲဒၣ်လၢကညီဖိတကလုာ်အံၤန့ၣ် မ့ၢ်သ့ၣ်ညါလီၤအသးလၢအမ့ၢ်ကညီဖိန့ၣ် တလိၣ်ပဒၢးဘၣ်, ပဒၢးအီၤတဘူၣ်ဘၣ်, ဒီးခဲခဲအံၤန့ၣ်ဒီး ကညီဖိစးထီၣ်သ့ၣ်ညါလီၤအသးလၢကညီဖိလံ. ကညီဖိလၢအမ့ၢ်တစးထီၣ်သ့ၣ်ညါလီၤအသးလၢကညီဖိဒံးဘၣ်ခီဒီးအိၣ်ပာ်စၢၤဒၣ်ဝဲ. ကဲ ဘၣ်မနုၤဃိလၢပဘၣ်ဒိဝဲဒၣ်ကီၢ်သူလ့ၤထံဖိကီၢ်ဖိအ ID card လဲၣ်န့ၣ် အတၢ်ဘၣ်ထွဲလိာ်သးခီန့ၣ်အိၣ်ဒ်အံၤ, တၢ်ကတိၤဒိအိၣ်ဝဲဒၣ်ဒ်အံၤ နဆီတၢ်ဒုး, နရဲၣ်လီၤကျဲၤလီၤတၢ်ဒုး မ့ၢ်ကမၣ်န့ၣ် အဝဲန့ၣ် မ့ၢ်ကမၣ်လၢနတၢ်ဒုး, နဆီလီၤတၢ်ဒုးတဘျီညါအံၤန့ၣ် နကမၣ်ဝဲဒၣ်တၢ်ဒုးတဘျီဝံၤအတၢ်ဒုး. တိုက်ပွဲတစ်ကွက်မှားရင် အဲ့ဒီတိုက်ပွဲတစ်ပွဲကို ရှုံးမယ်။ တိုက်ပွဲတစ်ပွဲပဲ ရှုံးမယ်။ ပယီၤဖိတဲဝဲဒ်န့ၣ်, အခီပညီနဆီ နဖျဲလီၤတၢ်ဒုးမ့ၢ်ကမၣ်န့ၣ် နကဆူးတၢ်ဒုးတဘျီဂီၢ် တပွဲဂီၢ်. မ့မ့ၢ်လၢ နိုင်ငံရေး ခီန့ၣ် နိုင်ငံရေးတစ်ကွက်မှားရင် ဂျုံတစ်သက် တဲဝဲဒၣ်. အခီပညီခီန့ၣ် နထံရူၢ်ကီၢ်သဲးမ့ၢ်ကမၣ်န့ၣ် နကဲထီၣ်ကုၢ်တစူၤသး. လၢတၢ်န့ၣ်အဃိဒီး ကညီဖိကိးဂၤဒဲး ပကသံကွၢ်လီၤက့ၤပသး, မ့ၢ်ပကမၤလၢတၢ်ဒုးတဘျီဂီၢ်ကမၣ်ခီ မ့တမ့ၢ်ဘၣ်ခီဒီး ပကမၤလၢပကကဲထီၣ်ကုၢ်တစူၤသးကွၢ်. ဘၣ်မနုၤဃိလၢပတဲအီၤဒ်န့ၣ်လဲၣ်န့ၣ် KNU အတၢ်လဲၤကျဲအံၤန့ၣ် မၤသးဒ်သိးဒီးပှၤတဂၤလၢ ပှၤကၢတီၤအစုအခီၣ်, အစုခံခီလီၢ် အခီၣ်ခံခီလီၢ် လၢဟီၣ်တန့ၢ်ဝးတန့ၢ်ဘၣ်. ဘၣ်မနုၤဃိလဲၣ်န့ၣ် အဝဲဒၣ်အထံရူၢ်ကီၢ်သဲးန့ၣ်ကမၣ်, လၢတၢ်န့ၣ်အဃိဒီး အထံရူၢ်ကီၢ်သဲး လၢအထံရူၢ်ကီၢ်သဲးကမၣ်အဖီခိၣ်အံၤန့ၣ်န့ၣ် ပှၤလၢအမ့ၢ်ဝဲဒၣ် KTLA ကီၢ်သူလ့ၤအသုးမုၢ်ဒိၣ်မ့ၢ်ဂ့ၤ, ကီၢ်သူလ့ၤအပဒိၣ်မ့ၢ်ဂ့ၤ, ကီၢ်သူလ့ၤအထံဖိကီၢ်ဖိဒီးကီၢ်သူလ့ၤအကမျၢၢ်မ့ၢ်ဂ့ၤန့ၣ် ဂုာ်ကျဲးစၢးဃ့ၢ်လီၤက့ၤဝဲဒၣ် KNU အံၤ ဒ်သိးဒီးကထူၣ်ဖျဲးထီၣ်က့ၤ. ဒ်န့ၣ်အသိးလီၤ တၢ်ဒိခိၣ်ဂီၤစ့ၢ်ကီးန့ၣ် မ့ၢ်တၢ်ဂဲၤပျုၢ်ဂဲၤဆှး ဂုာ်ကျဲးစၢးထူၣ်ဖျဲးထီၣ်က့ၤလၢတၢ်ဆီၣ်တံၢ်မၤနၢၤလၢတၢ်ကဘၣ်ကဲကုၢ်. လၢတၢ်န့ၣ်အဃိဒီး တၢ်ဒိခိၣ်ဂီၤအံၤ ကီၢ်သူလ့ၤထံဖိကီၢ်ဖိအခိၣ်ဂီၤအံၤ ကၢထီၣ်အသး ပ KNU အတၢ်လဲၤကျဲ ဘၣ်ဃးဒီးထံရူၢ်ကီၢ်သဲးအံၤန့ၣ် ကမၣ်လၢကျဲဒ်လဲၣ်န့ၣ် အဝဲန့ၣ် ပကဖျိအီၤ, ပကဖျိအီၤဒ်လဲၣ်န့ၣ် ပှၤလၢအအိၣ်ဒီးအထံအကီၢ်သ့ၣ်တဖၣ်န့ၣ် အဒိကီၢ်ပယီၤမ့ၢ်ဂ့ၤ, ယိၤကီၢ်မ့ၢ်ဂ့ၤ, ကီၢ်တဘ့ၣ်ဂ့ၤတဘ့ၣ်ဂ့ၤ လၢအအိၣ်ဒီးအထံအကီၢ်န့ၣ် ဘၣ်ဃးဒီးတၢ်စဲမံၤစဲသး, တၢ်ဆဲးလီၤစုမုၢ်ကျၢၢ် တၢ်စဲမံၤ signature အရ့ဒိၣ်မး, အရ့ဒိၣ်မး. တုၤလၢနစဲလီၤနမံၤဝံၤလံန့ၣ် နကက့ၤဖျိးက့ၤနတၢ်အၢၣ်လီၤန့ၣ် အခီပညီခီန့ၣ် ကွၢ်ဖဲပှၤကဃ့အီၣ်လီၤနၤ, ကွၢ်ဖဲပှၤကဃ့နၤ, ကွၢ်ဖဲပှၤကမၤနၤ, ကွၢ်ဖဲပှၤကမၢနၤ. လၢတၢ်န့ၣ်အဃိဒီး ပ KNU အထံရူၢ်ကီၢ်သဲးန့ၣ် မၤအသးဒ်န့ၣ်, မၤအသးဒ်လဲၣ်န့ၣ် ပကဖျိအီၤဒ်အံၤ, ပကဖျိအီၤဖဲဒၣ်လၢ ပကွၢ်ကၠိအီၤဖျါ, ဒီးပထံၣ်အီၤတုၤ, ဒီးပသ့ၣ်ညါအီၤသ့, ဒီးတၢ်လၢအလီၤဘံၣ်လီၤဘၢလၢအယီၢ်န့ၣ်ဒ်ဝဲန့ၣ်ခီန့ၣ် ကအိၣ်ပာ်စၢၤဒၣ်ဝဲ, ပကဖျိအီၤဖဲဒၣ် ပထံၣ်ကၠိအီၤဖျါ ပသ့ၣ်ညါအီၤတုၤ. လၢတၢ်န့ၣ်အဃိဒီး ဘၣ်မနုၤဃိလၢပတဲလၢ KNU အထံရူၢ်ကီၢ်သဲးအံၤကမၣ်လဲၣ်န့ၣ် အဝဲဒၣ်ထိလီၤဝဲဒၣ် အဝဲန့ၣ် တၢ်ပတုာ်တၢ်ခးလၢအမ့ၢ်ဝဲဒၣ် NCA န့ၣ် အဒိန့ၣ် ကဲ အဝဲန့ၣ်ကီၢ်ပယီၤပူၤအံၤန့ၣ် ကီၢ်ပယီၤပူၤအံၤန့ၣ် ပကသူၣ်ထီၣ်ဝဲဒၣ်တၢ်မုာ်တၢ်ခုၣ်လီၤ. လၢကီၢ်ပယီၤအပူၤန့ၣ် အိၣ်ဝဲဒၣ်ကလုာ်ဒူၣ်တဘျုးဒူၣ်, ကအိၣ်ဝဲဒၣ်ကခ့ၣ်သ့ၣ်မ့ၢ်ဂ့ၤ, ခၠ့သ့ၣ်မ့ၢ်ဂ့ၤ, ရှမ်းသ့ၣ်မ့ၢ်ဂ့ၤ, မူၣ်သ့ၣ်မ့ၢ်ဂ့ၤ, ကယ့ၣ်သ့ၣ်မ့ၢ်ဂ့ၤ, ကဲ ဗမာသ့ၣ်မ့ၢ်ဂ့ၤ, ကဲဟဲ ပကထိလီၤသကိးစု, ပကစဲးလီၤသကိး, ပကမၤသကိးတၢ်မုာ်တၢ်ခုၣ်လီၤ. နဟဲထိလီၤ ယဟဲထိလီၤ, နဟဲစဲးလီၤ ယဟဲစဲးလီၤ. တုၤလၢပစဲးလီၤဝံၤန့ၣ် အခီပညီန့ၣ် လံာ်ဃံးဃာ်လၢတၢ်အၢၣ်လီၤတဘ့ၣ်ဝံၤအံၤန့ၣ် အဝဲန့ၣ်အခီပညီ ပမၤဟးဂီၤတသ့ဘၣ်. ပှၤလၢအမ့ၢ်က့ၤထီဒါက့ၤပယီၤသုးမီၤစိရိၤန့ၣ် အခီပညီန့ၣ် အဝဲန့ၢ်န့ၢ်ဝဲအကွဲးလၢကမၣ်လံ. ကအဲၣ်ဒိးဒုးက့ၤဝဲဒ်လဲၣ်, ကအဲၣ်ဒိးဒုးက့ၤဝဲဒီးကဘီဒုးသုးဧါ, ကဘီထံဧါ, ကဘီယူၤဧါ, ကအဲၣ်ဒိးဒုးက့ၤဝဲဒီးမျိာ်ဧါ. ခီဖျိလၢအဝဲကမၣ်ဖဲန့ၣ်တကွဲးအဃိန့ၣ်န့ၣ် အဝဲန့ၣ် မၤက့ၤဝဲတၢ်ခွဲးတၢ်ယာ်အိၣ် ခိးကွၢ်ဝဲထဲကကမၣ်လီၤ. မ့ၢ်ကမၣ်န့ၣ် အဝဲဒၣ်ယါလီၤ. ဘၣ်မနုၤအဃိလဲၣ် အဝဲဒၣ်အထံရူၢ်ကီၢ်သဲးအပတီၢ်ထီ ကဲလၢကလုာ်ဒူၣ်အဖီခိၣ်, ကဲမ့မ့ၢ်ကန့ၣ်ခီဒီး ဟဲက့ၤက့ၤလၢပ KNU ကဒါက့ၤဒီး လၢပကညီဖီၣ်စုကဝဲၤကဒါက့ၤဒီး ကအိၣ်ဝဲဒၣ် BGF, အဝဲန့ၣ် KNLA PC, အိၣ်ဝဲဒၣ် DKBA, အိၣ်ဝဲဒၣ် KNDO, KNLA, KNU, KTLA, ကဲပှၤသ့ၣ်တဖၣ်ဝဲန့ၣ် ကဲဟဲက့ၤ, ဟဲက့ၤ ပကထိလီၤသကိး ပကစဲးလီၤသကိး, ပကသူၣ်ထီၣ်သကိးတၢ်မုာ်တၢ်ခုၣ်, အခီပညီန့ၣ် ပကသူၣ်ထီၣ်သကိး အဝဲန့ၣ် ထံလီၢ်ကီၢ်ပူၤကီၢ်တဘ့ၣ်ဃီ, လၢတၢ်န့ၣ်အဃိဒီး ပဝဲဒၣ်လၢ ပှၤကညီဖိလၢအဖီၣ်တၢ်စုကဝဲၤကိးဖုဒဲးခီမး, ယနာ်လၢစဲးလီၤဝဲသ့ၣ် DKBA ယနာ်လၢစဲးလီၤဝဲ, BGF ယနာ်လၢစဲးလီၤဝဲ, ဒီးအဝဲန့ၣ် PC ယနာ်လၢစဲးလီၤဝဲ, KNU စဲးလီၤဝဲ, KNLA န့ၣ် မ့ၢ်တစဲးဘၣ်နာ်က့ ခီဖျိလၢအိၣ်လၢ KNU အတၢ်တီခိၣ်ရိၣ်မဲ, အိၣ်လၢ KNU အပၢပြး, အတၢ်ပၢတၢ်ပြးအဖီလာ်အဃိန့ၣ်န့ၣ် KNU မ့ၢ်စဲးန့ၣ် မၤသးဒ်သိးဒီး KNLA နာ်က့ အခီပညီကီ မ့ၢ်မၤတၢ်နာ်က့န့ၣ် မၤဝဲအါယၤပါယၤတသ့ဘၣ်. ဘၣ်မၤကွၢ်မၤကွၢ် မၤဟ့ၣ်မၤဟ့ၣ် မၤ အခီပညီမၤဆှီးမၤဆှီး, မ့မ့ၢ်လၢ KTLA တခီန့ၣ်န့ၣ် အတၢ်စဲးမ့ၢ်စဲးသးတအိၣ်ဘၣ် လၢကသူၣ်ထီၣ်သကိးကီၢ်တဘ့ၣ်ဃီ, လၢကသူၣ်ထီၣ်သကိးတၢ်မုာ်တၢ်ခုၣ်ဒီး အဝဲန့ၣ်ပယီၤသုးမီၤစိရိၤ လၢကသူၣ်ထီၣ်က့ၤကီၢ်တဘ့ၣ်ဃီန့ၣ်တအိၣ်ဘၣ်အဃိဒီး အခီပညီဂဲၤဆၢထၢၣ်ဝဲဒၣ်လိၤလိၤလၢ တၢ်ကမၤန့ၢ်က့ၤ ထံကီၢ်ကညီအကီၢ်, ကဲမ့မ့ၢ်လၢပှၤလၢအစဲးလီၤသ့ၣ်တဖၣ်န့ၣ် မနုၤကပိာ်ထွဲတၢ်အခံလဲၣ်. ကဲပှၤလၢအစဲးလီၤသ့ၣ်တဖၣ်န့ၣ် အဒိ BGF မ့ၢ်ဂဲၤဆၢထၢၣ်ထီဒါက့ၤဘၣ်ဖုးပယီၤသုးမီၤစိရိၤန့ၣ် ခီဖျိလၢအဝဲစဲးလီၤမ့ၢ်လံ အိၣ်ဒီးတၢ်အၢၣ်လီၤအီလီၤအလံာ်ဃံးဃာ်လံ, ထံဂၤကီၢ်ဂၤသ့ၣ်ညါထွဲ ပှၤသ့ၣ်တဖၣ်ဝဲစဲးလီၤမ့ၢ်ဒီးယၤ ထိလီၤစုမုၢ်ကျၢၤ မၤတၢ်အၢၣ်လီၤအီလီၤ အိၣ်လၢစရီပူၤ, မ့ၢ်ဂဲၤဆၢထၢၣ်ထီဒါက့ၤယၤပယီၤသုးမီၤစိရိၤန့ၣ် ပယီၤသုးမီၤစိရိၤကဟဲအဲၣ်ဒိးဟဲခးတံၢ်လီၤဒီးကဘီယူၤပှ့ၤဘ့ၣ်လၢအဘ့ၣ်လၢအဆံးအလၢကယၤ, ကဟဲထီၣ်ဒီးကဘီထံဧါ, ကဟဲထီၣ်ဒီးကဘီ အဝဲန့ၣ် ကဘီဒုးသုး, အဝဲန့ၣ် သိလ့ၣ်ဒုးသုး ဒီးမျိာ်ဖးဒိၣ်ဧါ, မၤဝဲအတၢ်ခွဲးတၢ်ယာ်အိၣ် ဘၣ်မနုၤအဃိလဲၣ် ပှၤလၢအစဲးလီၤမ့ၢ်လံဒီး ဂဲၤဆၢထၢၣ်ထီဒါက့ၤ ပှၤန့ၣ် ပူထီၣ်လီထီၣ်က့ၤပှၤန့ၣ် အခီပညီကီ ပကဘၣ်သိၣ်အီၤလီၤ. ပကဘၣ်မၤအီၤလီၤ. မၤဝဲတၢ်ခွဲးတၢ်ယာ်အိၣ် လၢတၢ်န့ၣ်အဃိဒီး KNU အတၢ်လဲၤကျဲနာ်က့ဒ်န့ၣ်လီၤ. ခီဖျိလၢစဲးလီၤမ့ၢ်ဝံၤလံအဃိန့ၣ် ကဂဲၤဆၢထၢၣ်ထီဒါဒၢးက့ၤပယီၤသုးမီၤစိရိၤန့ၣ် မ့ၢ်ဂဲၤဆၢထၢၣ်ထီဒါက့ၤဘၣ်ဖုးဝဲန့ၣ် အဝဲအထံရူၢ်ကီၢ်သဲးန့ၣ်ကမၣ်, လၢကမၣ်အဃိန့ၣ် ဝးထီၣ်ဝဲတဘူၣ်ဘၣ်, ဝးထီၣ်ဝဲတန့ၢ်ဘၣ်, ပၢ်မၤတၢ်သးတခါဖိခံခါဖိ တစဲးဖိခံစဲးဖိ အၢ န့ၣ် လၢတၢ်န့ၣ်အဃိဒီး KNU အတၢ်လဲၤကျဲအံၤန့ၣ် ခီဖျိလၢကမၣ်အဃိန့ၣ်န့ၣ် ပှၤကညီဖိကိးဂၤဒဲးန့ၣ် ပကဘၣ်သ့ၣ်ညါလီၤပသးလၢ ခိၣ်နၢ်အတၢ်ဂဲၤဝဲဒၣ်ထံရူၢ်ကီၢ်သဲးအံၤန့ၣ် ကမၣ်လံ ပကဘၣ်ဃုကျဲလၢ ပကထုးထူၣ်ဖျဲးထီၣ်က့ၤပသးလီၤ. လၢတၢ်န့ၣ်အဃိဒီးကီၢ်သူလ့ၤဖိ အ ID card ဘၣ်တၢ်စးထီၣ်မၤထီၣ်အသး ဒီးကီၢ်သူလ့ၤအထံဖိကီၢ်ဖိအခိၣ်ဂီၤအံၤ ဘၣ်တၢ်စးထီၣ်ဒုးအိၣ်ထီၣ်အသး ဒ်သိးဒီးကဂုာ်ကျဲးစၢးထူၣ်ဖျဲးထီၣ်က့ၤလၢတၢ်ဆီၣ်တံၢ်မၤနၢၤ ဂုာ်ကျဲးစၢးထူၣ်ဖျဲးထီၣ်က့ၤလၢ အဝဲန့ၣ်ကုၢ်အလီၢ် ဒ်သိးဒီး တၢ်ကသ့ၣ်ညါပာ်ပနီၣ်ပှၤလၢ အမ့ၢ်ဝဲဒၣ်ပှၤတကလုာ်လၢအိၣ်ဒီး အနီၣ်ဂံၢ်နီၣ်ဒွး အါအါဂီၢ်ဂီၢ် လၢတၢ်န့ၣ်အဃိဒီး ကီၢ်သူလ့ၤထံဖိကီၢ်ဖိအခိၣ်ဂီၤဘၣ်တၢ်စးထီၣ်မၤသး မ့မ့ၢ်လၢအဝဲန့ၣ်ပ KNU အခိၣ်အနၢ် ကွဲမုာ်က့ၤဝဲဒၣ် KTLA လၢကဘၣ် အဝဲန့ၣ် KNU အိးထီၣ်ပဲတြီဒီး KTLA ကဘၣ်က့ၤမၤသကိးက့ၤဒၣ်ဒီး KNU အဃိန့ၣ်န့ၣ် အဝဲန့ၣ်မ့ၢ်ဒၣ်တၢ်ထုးလီၤဝဲဒၣ် ကညီဖိဒီတကလုာ်ညါ ကညီဖိကိးဒူၣ်ဒဲးကိးဖုဒဲးလၢဖီၣ်တၢ်စုကဝဲၤန့ၣ် လၢကဘၣ်က့ၤလီၤကဲကုၢ်န့ၣ်လီၤ. အန့ၣ်ရှဲဧါ, မ့ၢ်တရှဲဘၣ်ဒီး ပကတဲအီၤဖဲဒၣ်ပတဲ ပကွၢ်ကၠိအီၤဖျါ ပသ့ၣ်ညါအီၤတုၤ ပကတဲအီၤဖဲန့ၣ် မ့ၢ်သ့မ့ၢ်ဘၣ်န့ၣ် KNU ခီန့ၣ် ခီဖျိလၢအထံရူၢ်ကီၢ်သဲးကမၣ်လံအဃိန့ၣ်န့ၣ် ကဘၣ်ဂုာ်ကျဲးစၢးအခီပညီခီန့ၣ် ဟဲက့ၤပျိာ်လဲက့ၤအသးဆူ KTLA ကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ, ကီၢ်သူလ့ၤပဒိၣ်မ့ၢ်ဂ့ၤ, ကီၢ်သူလ့ၤထံဖိကီၢ်ဖိမ့ၢ်ဂ့ၤန့ၣ် ကွ့ၢ်ကွ့ၢ်ဂီၤ, ဒ်သိးဒီးကအိၣ်က့ၤဝဲဒၣ်တဒူၣ်ဃီလၢအခီပညီခီ တဘၣ်ဘျးဒီး mafia ဘၣ်, တဘၣ်ဘျးဒီးပယီၤသုးမီၤစိရိၤဘၣ်, ဂဲၤဆၢထၢၣ်ဒၣ်ဝဲဒၣ်လၢအတၢ်သဘျ့ဒၣ်ဝဲ အတၢ်ခွဲးတၢ်ယာ်ဒၣ်ဝဲလီၤ. ဖဲမုၢ်ကုၢ်န့ၣ် ယတဲတၢ်ဂ့ၢ်ခိၣ်တီဘၣ်ဃးဒီး ပဒုၣ်ပဒါလၢအမ့ၢ်ဝဲဒၣ်ပယီၤသုးမီၤစိရိၤန့ၣ် ဒိးသံဝဲဒၣ် ပကညီဖိတကလုာ်အံၤလၢကျဲပှ့ၤဘိလဲၣ်န့ၣ် ပကဖျိအီၤတစဲးဖိ. အဝဲန့ၣ် ပလဲၤထီၣ်ဝဲဒၣ်တၢ်မၤလိဘၣ်ဃးလၢသူၣ်လၢသးတကပၤ, သရၣ်ဒိၣ်လွံၢ်ဂၤသိၣ်လိတၢ်, သရၣ်ဒိၣ်ပာ်စုလွံၢ်ဂၤ, သရၣ်ဒိၣ်ပာ်စုအီၤ တမ့ၢ်သရၣ်ယိယိဖိဘၣ်, တၢ်အိၣ်ဖှိၣ်သရၣ် တမ့ၢ်သဲးမုၢ်သဲးထီသိၣ်လိဘၣ်, သရၣ်ဒိၣ်ပာ်စုလွံၢ်ဂၤသိၣ်လိတၢ် သရၣ်ဒိၣ်ပာ်စုလွံၢ်ဂၤသိၣ်လိတၢ်န့ၣ် လၢတဂၤအကျါန့ၣ် သိၣ်လိဝဲဘၣ်ဃးဒီးတၢ်စံၣ်စိၤတဲစိၤ ပဝဲဒၣ်ပကညီဖိတကလုာ်အံၤန့ၣ် တဲဝဲဒၣ် ပဒုၣ်ပဒါလၢအမ့ၢ်ဝဲဒၣ် ပဒုၣ်ပဒါန့ၣ် မၤသံပှၤလၢကျိ မၤသံပှၤလၢဃဲၤ မၤသံပှၤလၢနီၣ်တီၢ်, ပသံတလၢာ်ပဟါမၢ်တကၠီဘၣ်, မၤသံပှၤတန့ၢ်ဘၣ်, မၤသံပှၤတလၢာ်ဘၣ်. နာ်က့ဆၢကတီၢ်မုၢ်မဆါတနံၤဝဲန့ၣ်န့ၣ် ကညီဖိကိးဂၤဒဲး ဘၣ်ကွၢ်ဆၢၣ်မဲာ်ဝဲဒၣ်, ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်မၤသံလၢအတဖျါဘၣ်. တၢ်မၤသံလၢအတဖျါဘၣ်န့ၣ် အမ့ၢ်မနုၤသ့ၣ်တဖၣ်လဲၣ်န့ၣ် တဲဝဲဒ်အံၤ, ပှၤတကလုာ်လၢမ့ၢ်တသ့ၣ်ညါက့ၤအတၢ်စံၣ်စိၤတဲစိၤဘၣ်န့ၣ် တသ့ၣ်ညါက့ၤအကစၢ်ဒၣ်ဝဲအလုၢ်အပှ့ၤဘၣ်, ဒီးတသ့ၣ်ညါက့ၤအပှၤကလုာ်ဘၣ်. အခီပညီန့ၣ် အဝဲဒၣ်တဂၤန့ၣ် ဒ်သိးဒီးကဒုးဒိၣ်ထီၣ်တၢ်, ကမၤမူထီၣ်ဂဲၤထီၣ်တၢ်, ကမၤလဲၤထီၣ်လဲၤထီတၢ်, ကမၤဂုၤထီၣ်ပသီထီၣ်တၢ်, ဒ်သိးဒီးအပှၤကလုာ်ကထီၣ်ဖီထီၣ်က့ၤန့ၣ် အခီပညီန့ၣ် အဝဲမ့ၢ်တသ့ၣ်ညါက့ၤအတၢ်စံၣ်စိၤတဲစိၤဘၣ်န့ၣ် အခီပညီ တပာ်ဝဲလၢတၢ်နီတမံၤဘၣ်. အပှၤကလုာ်ဒၣ်လဲာ်န့ၣ် မၤသံက့ၤဝဲန့ၣ် တပာ်ဝဲလၢတၢ်နီတမံၤဘၣ်. လၢတၢ်န့ၣ်အဃိဒီး အဝဲန့ၣ် တၢ်အိၣ်သးတခါအံၤ အိၣ်ဝဲဒၣ်လၢပှၤကညီဖိကိးဂၤဒဲးအမဲာ်ညါလီၤ. တၢ်တၢတခါန့ၣ် တဲဝဲဒၣ်, တၢ်တၢတခါန့ၣ် တၢ်တဟ့ၣ်တၢ်ခွဲးတၢ်ယာ်လၢ အခီပညီန့ၣ် တၢ်ကသိၣ်လိက့ၤဝဲဒၣ် ကညီအကျိာ် ကညီအလံာ်ဘၣ်. တၢ်ခံခါတခါခီန့ၣ် တၢ်တဟ့ၣ်ဝဲဒၣ်တၢ်ခွဲးတၢ်ယာ်လၢကညီဖိန့ၣ် ကကတိၤက့ၤအကျိာ်ဘၣ်. တၢ်သၢခါတခါန့ၣ် လၢတၢ်သိၣ်လိအဖီခိၣ်န့ၣ် တၢ်တဟ့ၣ်က့ၤဝဲတၢ်ခွဲးတၢ်ယာ်လၢ သရၣ်သရၣ်မုၣ်သ့ၣ်တဖၣ်န့ၣ် လၢအမ့ၢ်ကညီဘၣ်. ဒီးတၢ်လွံၢ်ခါတခါန့ၣ် ဘၣ်ဃးဒီးတၢ်ဆဲးတၢ်လၤနာ်က့, တုၤလၢတၢ်သ့ၣ်တဖၣ်အဝဲန့ၣ်တအိၣ်လၢၤဘၣ်န့ၣ် တၢ်ဆဲးတၢ်လၤနာ်က့ဟါမၢ်လီၤ. ဒီးတၢ်ယဲၢ်ခါတခါန့ၣ် ဘၣ်ဃးဒီးတၢ်စံၣ်စိၤတဲစိၤ, တုၤလၢနကၠိနကွီၢ်တအိၣ်လၢၤဘၣ်, နလံာ်နလဲၢ်တအိၣ်လၢၤဘၣ်, နကျိာ်နကျါနတကတိၤဘၣ်လၢၤဘၣ်န့ၣ် နတၢ်ဆဲးတၢ်လၤနာ်က့ နတသ့ၣ်ညါက့ၤလၢၤဘၣ်, နတၢ်စံၣ်စိၤတဲစိၤနာ်က့ နတသ့ၣ်ညါက့ၤလၢၤဘၣ်. တုၤမ့ၢ်နတသ့ၣ်ညါက့ၤ နတၢ်စံၣ်စိၤတဲစိၤလၢၤဘၣ်န့ၣ်ဒီး နလုၢ်နပှ့ၤနာ်က့ နတသ့ၣ်ညါက့ၤလၢၤဘၣ်, နပှၤကလုာ်အလုၢ်အပှ့ၤနာ်က့ နတသ့ၣ်ညါက့ၤလၢၤဘၣ်. တၢ်ဃုခါတခါန့ၣ် ဘၣ်ဃးဒီးတၢ်ကျဲၣ်ကျီလိာ်သး, တၢ်ကျဲၣ်ကျီသွံၣ်ထံ, တၢ်ထီၣ်ဖိန့ၢ်မါဒီးကလုာ်ဂၤ, အဒိန့ၣ် ပှၤကညီခွါထီၣ်ပှၢ်ဒီးပယီၤမုၣ်, ပှၤကညီမုၣ်ထီၣ်ပှၢ်ဒီးပယီၤခွါ, ထီဘိန့ၣ် ပယီၤဃီန့ၣ်အိၣ်ဒီးအတၢ်ကူၣ်ဒီး လၢကဘၣ်ကျဲၣ်ကျီဝဲဒ်လဲၣ် ကဘၣ်မၤဘံဘူဝဲဒ်လဲၣ်, တုၤလၢထီၣ်ပှၢ်ဒီးပှၤကညီဘၣ်န့ၣ် ပယီၤခွါမ့ၢ်ထီၣ်ပှၢ်ဒီးပှၤကညီမုၣ်ဒီး အဝဲသဘီတယါဂၤန့ၣ် ကသွံန့ၢ်ဝဲဒၣ်ဒၣ်ဝဲဆူ အဝဲအအိၣ်တကပၤလီၤ, လၢပယီၤအအိၣ်တကပၤ. ဒ်န့ၣ်အသိး ပှၤကညီမုၣ်နာ်က့ မ့ၢ်ထီၣ်ပှၢ်ဒီးပယီၤန့ၣ် ဒ်န့ၣ်လီၤ. ပယီၤကသွံန့ၢ်သဘီတယါဆူဒီးပယီၤအိၣ်တကပၤ. ပှၤကညီခွါနာ်က့န့ၣ်လီၤ, မ့ၢ်ထီၣ်ပှၢ်ဒီးပယီၤမုၣ်ဒီး ပယီၤမုၣ်ကသွံန့ၢ်ဒီးသဘီတယါဆူပယီၤမုၣ်အိၣ်တကပၤ. ဒီးလီၤက့ၤလၢအဒံၣ်အဖိန့ၣ်ဒီး ကဲထီၣ်က့ၤဝဲဒၣ်ပယီၤအထံဖိကီၢ်ဖိလၢ တၢ်ဖဲန့ၣ်တခါ. ဒီးအဂၤတခါခီန့ၣ်န့ၣ် ဘၣ်ဃးဒီးမုၢ်ကျိၤဝဲၤကွာ်ခိၣ်ဖးလၢ်ဆှိ လီၢ်လၤ ခီဖျိလၢ တၢ်အိၣ်သးလၢမုၢ်မဆါတနံၤညါခဲခဲအံၤန့ၣ် ပပှၤကလုာ်ဖီၣ်စုကဝဲၤဒီးကိးဒူၣ်ဒဲးန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်တခါအံၤ, ပယီၤဒိးသံပှၤလၢ မုၢ်ကျိၤဝဲၤကွာ်ဒီးခိးဖးလီၤဆှိ ဒီးလၢအကတၢၢ်တခါန့ၣ် ဒိးသံဝဲဒၣ်ဘၣ်ဃးဒီးတၢ်ဘူၣ်တၢ်ဘါ လၢအပူၤကွံာ်န့ၣ် ကးတၢ်ဖဲဒၣ် အဝဲန့ၣ် ဒိးသံဝဲဒၣ်လၢတၢ်ဘူၣ်တၢ်ဘါ DKBA ဒီး KNU KNLA လီၤဖး မၤသံက့ၤလိာ်သး ပယီၤဒိးသံနးနး ကညီဖိကဒဲဒဲဒိးသံက့ၤလိာ်သး ဝံၤအလီၢ်ခံန့ၣ် DKBA ပယီၤတီၢ်သ့ၣ်ဖးက့ၤဒီးလၢ အဝဲန့ၣ် မုၢ်ကျိၤဝဲၤကွာ်လီၢ်လၤ က့ၤကဲထီၣ်က့ၤလၢ အခီပညီသုးခိၣ်ဆံသူး ပယီၤဟ့ၣ်အီၤလၢလီၢ်လၤ ခီပညီန့ၣ် မ့ၢ်ဟဲက့ၤကဲထီၣ် BGF န့ၣ် သုးက့နွံန့ၣ် ပကဟ့ၣ်ပၢနၤ ပယီၤတီၢ်ကဒါက့ၤဒီးလၢလီၢ်လၤ ဒိးသံက့ၤဒီးလၢလီၢ်လၤ အဝဲန့ၣ်လီၤဖးကဒါက့ၤဒီး DKBA ဒီး BGF ဒိးသံက့ၤလိာ်သးကဒဲဒဲ ပယီၤဒိးသံနးနး ကညီဖိကဒဲဒဲဒိးသံက့ၤလိာ်သးနးနး မၤကဒံမၤကဒါဒီး ပယီၤဒိးသံကဒါက့ၤဒီးလၢဘၣ်ဃးဒီးတၢ်ဆဲးလီၤစုမုၢ်ကျၢၤ တၢ်မုာ်တၢ်ခုၣ် လီၤဖးကဒါက့ၤဒီး KNU NCA ဒီး KNU တ NCA ဘၣ်, KNLA NCA ဒီး KNLA တ NCA ဘၣ်, ဒီး KNLA NCA ဒီး KNLA တ NCA ဘၣ်ဒီး KTLA လီၤဖးကဒါက့ၤဒီး ဒိးသံက့ၤဒီးလိာ်သးဒီးကဒဲဒဲ, တၢ်အိၣ်သးတခါအံၤန့ၣ် ကညီဖိကိးဂၤဒဲးန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်လၢ အိၣ်တၢ်ဒီးကညီဖိကိးဂၤဒဲးလၢကညီဖိအမဲာ်ညါ, လၢတၢ်န့ၣ်အဃိဒီး တၢ်သံကွၢ်ဃီန့ၣ် ပသ့ၣ်ညါလံတၢ်အိၣ်သးအံၤန့ၣ် ပဘၣ်ကွၢ်ဆၢၣ်မဲာ်ဒီးတၢ်တခါအံၤ, ပှၤဒိးသံပှၤလၢကျဲလၢပနၢ်တပၢၢ်ဘၣ်တဘျုးဘိဝံၤအံၤန့ၣ်န့ၣ် ခီဖျိလၢတၢ်လဲၤထီၣ်လဲၤထီလံအဃိဒီး ပဟ့ၣ်ခီဟ့ၣ်နီၤလိာ်သး, ပရၤလီၤပပာ်ဖျါထီၣ်လံဝံၤအံၤန့ၣ် မ့ၢ်အခီပညီက ပတဃုကျဲလၢပကထူၣ်ဖျဲးဒီးဘၣ်. မ့တမ့ၢ်ဘၣ်ဃီဒီး ပကသးမံထဲဒၣ်လၢတနံၣ်တဘျီ ပမ့ၢ်မၤဘၣ်မၤထူရၤဒီးဝံၤလီၤ. တနံၣ်တဘျီ ပမ့ၢ်ကတိၤလီၤဘၣ်တၢ်ဖဲဒၣ် အဝဲန့ၣ်ကညီနံၣ်ထီၣ်သီမ့ၢ်တုၤဃီဒီး တဲလီၤတၢ်တဘျီဝံၤဒီး အိၣ်မံသူၣ်မံသးတၢ်ဂ့ၢ် အိၣ်ခိးတၢ်ဂ့ၢ်တုၤလၢဆၢက့ၤအလီၢ်ဒီး တဲလီၤဒီးတဘျီမ့ၢ် ပှဲၤဝဲန့ၣ်န့ၣ် ပသးမံသ့လံဧါ. KNU အတၢ်လဲၤကျဲ KNU အတၢ်ဂဲၤထံဂဲၤကီၢ် မၤတၢ်လၢအပှၤကလုာ်အဂီၢ်ဝံၤန့ၣ်န့ၣ် မၤဝဲဖဲဒၣ်တနံၣ်တဘျီဝဲန့ၣ် တနံၣ်တဘျီဝဲန့ၣ်န့ၣ် ပသးမံသ့လံဧါ ကညီဖိ တၢ်လၢယအဲၣ်ဒိးသံကွၢ်န့ၣ် လၢတၢ်န့ၣ်အဃိဒီး ဖဲမုၢ်ကတၢ်ဂ့ၢ်ခိၣ်တီလၢယတဲခီန့ၣ်န့ၣ် ပဒုၣ်ပဒါလၢအမ့ၢ်ဝဲဒၣ်ပယီၤသုးမီၤစိရိၤန့ၣ် ဒိးသံပဝဲဒၣ်ပကညီဖိတကလုာ်အံၤန့ၣ် သ့လၢကျဲပှဲၤဘိလၢာ်န့ၣ် ကျဲတဘျုးဘိညါ အါန့ၢ်ဝဲန့ၣ်န့ၣ်အိၣ်ဒံး နာ်က့ခီန့ၣ် ထဲဒၣ်တနီၤဝဲန့ၣ်န့ၣ် ကြၢးလၢပကးတပာ်သူၣ်ပာ်သး လၢတၢ်န့ၣ်အဃိဒီးတကတီၢ်ညါအံၤန့ၣ်န့ၣ် ပဂုာ်ကျဲးစၢး ဂဲၤပျုၢ်ဂဲၤဆှး စံးပတ့ ဂုာ်ထူၣ်ဖျဲးထီၣ်က့ၤလၢတၢ်ဆီၣ်တံၢ်မၤနၢၤ တၢ်ကဘၣ်ကဲကုၢ် တၢ်ဒိ ကီၢ်သူလ့ၤထံဖိကီၢ်ဖိအခိၣ်ဂီၤ ပာ်ဖျါထီၣ်ဝဲဒ်သိးဒီး ကညီတကလုာ် အိၣ်ဒီးအရူအသဲး အိၣ်ဒီးအက့ၢ်အဂီၤ အိၣ်ဒီးအကလုာ်အနီၣ်ဂံၢ်နီၣ်ဒွး တုၤလၢနဒိခိၣ်ဂီၤဝံၤဝံၤန့ၣ် နနီၣ်ဂံၢ်နီၣ်ဒွးမ့ၢ်ပှဲၤဒီး နတလၢ်လီၤပျါလၢ အဝဲန့ၣ် ဘီမုၢ်စၢဖှိၣ်ကရၢအမဲာ်ညါ လၢကညီတကလုာ်အိၣ်ဒီးအနီၣ်ဂံၢ်နီၣ်ဒွးလီၤ. အိၣ်ဒီးအခိၣ်ဂီၤဒၣ်ဝဲလီၤ. နကစၢ်မ့ၢ်ကးတပာ်ပနီၣ်လီၤနသးဒီးရၤလီၤဒုးသ့ၣ်ညါလၢဟီၣ်ခိၣ်ဒီဖျၢၣ်န့ၣ် နဂံၢ်မ့ၢ်ဆူၣ်ဒီးမ့ၢ်ဆူၣ်ဒီးန့ၣ် တၢ်တပာ်ပနီၣ်နၤလၢ ကညီတကလုာ်ဘၣ်န့ၣ်တသ့ဘၣ်. ဒ်နဃ့ထီၣ်အသိးန့ၣ် တၢ်တဟ့ၣ်နၤဘၣ်န့ၣ်တသ့ဘၣ်. တၢ်မ့ၢ်တဟ့ၣ်နၤဘၣ်န့ၣ် ကဲခီဖျိလၢ နဂုာ်ကျဲးစၢးဒၣ်ကွ့ၢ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 ်အဃိန့ၣ် နနီၣ်ဂံၢ်နီၣ်ဒွးအါထီၣ်အါထီၣ် နလဲၤထီၣ်လဲၤထီ နမၤန့ၢ်က့ၤနတၢ်လီၢ်တၢ်ကျဲ နသူၣ်ထီၣ်က့ၤန အဝဲန့ၣ် နထံနကီၢ် နကၠိနကွီၢ် နတၢ်ဆါဟံၣ်န့ၣ်အဃိန့ၣ် ပှၤမ့ၢ်တပာ်ပနီၣ်နၤဘၣ်နာ်က့န့ၣ် အခီပညီဃီန့ၣ် နဂဲၤဆၢထၢၣ်တၢ်နဲန့ၣ် လၢတၢ်န့ၣ်အဃိဒီး ဘၣ်ဃးဒီးတၢ်ဒိဝဲဒၣ်ကီၢ်သူလ့ၤထံဖိကီၢ်ဖိအ ID card ဝဲန့ၣ် ဒုၣ်ဒါပျံၤဝဲအဒိၣ်ကတၢၢ် ဒုၣ်ဒါပျံၤဝဲဒ်လဲၣ်န့ၣ် ဒုၣ်ဒါတဲဝဲလီၤ. ပှၤလၢအမ့ၢ်သ့ၣ်ညါလိာ်သးလၢအမ့ၢ်ကညီဖိန့ၣ် ပဒုးအီၤတဘူၣ်ဘၣ်န့ၣ် တၢ်ကတိၤဝဲန့ၣ်ညီညီဖိလီၤ. ဒီးတုၤလၢပနၢ်ဟူဘၣ်တၢ်ကတိၤဝဲန့ၣ်တဘျီလံတဘျီဃီန့ၣ်ဒီး မ့ၢ်ပတသ့ၣ်ညါလိာ်သးလၢအမ့ၢ်ကညီဖိဒံးဘၣ်. ပမ့ၢ်သ့ၣ်ညါလိာ်သးဒီး တလိၣ်ပမၤနီတမံၤဘၣ်. ပဒိသကိးဝဲဒၣ်ခိၣ်ဂီၤတဂၤတဘ့ၣ်တဂၤတဘ့ၣ်တဂၤတဘ့ၣ်ဝဲန့ၣ်န့ၣ် ခိၣ်ဂီၤတဘ့ၣ်ဝဲန့ၣ်န့ၣ် 30, 30 လၢ မ့မ့ၢ်လၢ USA အမဲရကၤအံၤန့ၣ် တဘ့ၣ် 30 လၢ dollar တဘ့ၣ် 30 ဝဲန့ၣ်န့ၣ် အဂၤ 10 န့ၣ်ဆံးအါလဲၣ်. တဘ့ၣ် 30 အဂၤ 13 ပီၢ်. ကညီဖိရၤလီၤသးလၢဟီၣ်ခိၣ်ဒီတဖျၢၣ်ညါလၢ ကီၢ်ကိးဘ့ၣ်ဒဲးပတဲသ့လီၤ. ဒိသကိးတဂၤတဘ့ၣ်တဂၤတဘ့ၣ်တဂၤတဘ့ၣ်န့ၣ် စ့လၢအတၢ်ဟဲနုာ် စ့လၢအန့ၢ်ဝဲန့ၣ်န့ၣ် ကကဲဘျုးလၢမနုၤလဲၣ်န့ၣ် မ့မ့ၢ်လၢထံဖိကီၢ်ဖိအနီၣ်ဂံၢ်နီၣ်ဒွးန့ၣ် အတၢ်ကဲဘျုးအိၣ်လၢ ပကသလၣ်လီၤပျးဝဲဒၣ် ဘီမုၢ်စၢဖှိၣ်ကရၢလၢ ကညီဖိတကလုာ်အံၤအိၣ်ဒီးအနီၣ်ဂံၢ်နီၣ်ဒွးလီၤ. အိၣ်ဒီးအတၢ်မၤနီၣ်မၤဃါလီၤ. အိၣ်ဒီးအထံဖိကီၢ်ဖိအစရီလီၤ. တၢ်တၢတခါ, တၢ်ခံခါတခါဂီၢ်န့ၣ် စ့လၢအန့ၢ်ဝဲန့ၣ် စ့လၢအန့ၢ်ဝဲဒၣ်လၢခိၣ်ဂီၤတဘ့ၣ် 30 30 ဝဲန့ၣ်န့ၣ် ပမၤတၢ်သ့ဒီဒူၣ်, ပကပှ့ၤမနုၤလဲၣ်, ပှ့ၤတၢ်စုဖီၣ်ခီၣ်ဖီၣ်ဃာ်, တၢ်စုဖီၣ်ခီၣ်ဖီၣ် မ့ၢ်အါဒီးတခါဒီးသုးတဂၤ, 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 တၢ်ဆါဟံၣ်မ့ၢ်အါဒီးတဖျၢၣ်ဒီး အတၢ်ဘၣ်ဘျုးအါထီၣ်တခါ, ကၠိမ့ၢ်အါထီၣ်တဖျၢၣ်ဒီး အတၢ်ဘၣ်ဘျုးအါထီၣ်တခါ, လၢတၢ်န့ၣ်အဃိဒီး ဒုၣ်ဒါပျံၤဝဲဒၣ်အဒိကတၢၢ်လၢတၢ်တခါအံၤ လၢလီၢ်ခံကတၢၢ်န့ၣ် ယအဲၣ်ဒိးတဲက့ၤဒ်အံၤ, KNU ကွဲမုာ်ဝဲဒၣ်လၢ KTLA ကဘၣ်က့ၤ မၤသကိးက့ၤဒီး KNU န့ၣ် လၢယတၢ်ထံၣ် လၢအိၣ်ဖျါလၢပမဲာ်ညါန့ၣ် မၤသးဒ်သိးဒီးက့ၤတွံၢ်လီၤပှၤလၢကုၢ်အတၢ်အိၣ်မူလၢ ကညီဖိတကလုာ်အံၤ အမျိုးကပျောက်အဂီၢ်လီၤ. အန့ၣ်န့ၣ် အိၣ်ဖျါလၢပမဲာ်ညါဒ်န့ၣ်, မ့မ့ၢ်တခီန့ၣ် ပလိၣ်ဘၣ်ကဒါက့ၤလၢ KNU န့ၣ် ကဟဲက့ၤအခီပညီကီး ပာ်မၤက့ၤအသးလၢ တလိၣ်လဲၤကျဲဝဲန့ၣ်လၢၤဘၣ်. အထံဖိကီၢ်ဖိမ့ၢ်ဂ့ၤ, အကမျၢၢ်မ့ၢ်ဂ့ၤ, အသုးမုၢ်သံၣ်ဘိမ့ၢ်ဂ့ၤန့ၣ် ဟဲက့ၤဃီၤက့ၤဆူ KTLA အအိၣ်ဒီး ပကသူၣ်ထီၣ်က့ၤကီၢ်သူလ့ၤ. အန့ၣ်မ့ၢ်ဒၣ်ပတၢ်ကွဲမုာ်န့ၣ်လီၤ. မ့ၢ်ဒၣ်ပတၢ်ဘိးဘၣ်သ့ၣ်ညါဒီးဟ့ၣ်ဂံၢ်ဟ့ၣ်ဘါလိာ်သးန့ၣ်လီၤ. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ဘၣ်ဃးဝဲဒၣ်ဒီးကီၢ်သူလ့ၤထံဖိကီၢ်ဖိအ ID card န့ၣ်န့ၣ် မ့မ့ၢ်ဖဲ Utah အံၤန့ၣ် အဝဲန့ၣ် အစဲးဆီလိာ်သးဝံၤလံ, အစဲးဆီလိာ်သးဝံၤလံဒီး အဝဲန့ၣ် ဒိသးရုၢ်ရုၢ်လီၤ, ဖြံၣ်ထီၣ်သးရုၢ်ရုၢ်လီၤ. အဃိန့ၣ် ပှၤလၢမ့ၢ်တသ့ၣ်ညါဘၣ်န့ၣ် မ့ၢ်နၢ်ဟူယတၢ်ကစီၣ်တခါအံၤန့ၣ် လီၤဆီဆီဒီးဖဲ Utah အံၤန့ၣ် ဆဲးကျၢဆဲးကျိးယၤသ့, ဒီးဆဲးကျၢဆဲးကျိးဝဲဒၣ် KCU အပှၤဘုးလီၤဆ့ၣ်နီၤကၠီသရၣ်ဖိဝါသ့န့ၣ်လီၤ. ဒီးယနာ်လၢတၢ်အိၣ်သးတခါအံၤန့ၣ်န့ၣ် လၢ Canada န့ၣ်ကစးထီၣ်မၤအသးလံ, လၢ Australia န့ၣ်ကစးထီၣ်မၤအသးလံ, ဒီးမ့ၢ်မၤသကိးသးလၢကီၢ်ကိးဘ့ၣ်ဒဲးန့ၣ် ဒုၣ်ဒါပျံၤဝဲအဒိကတၢၢ်, ဒီးပတၢ်လဲၤကျဲဆူမဲာ်ညါခီန့ၣ် ပကပာ်ပနီၣ်လၢ 3 နံၣ်ဧါ, 5 နံၣ်ဧါ, အနံၣ် 10 ဧါ, ပကထၢဖှိၣ်ထၢဖှိၣ် ဝၤဖှိၣ်ဝၤဖှိၣ် ဖြ့ၣ်ဒီး ဒိးန့ၢ်ထံဖိကီၢ်ဖိအခိၣ်ဂီၤ, ထၢဖှိၣ်ထံဖိကီၢ်ဖိ, ဝၤဖှိၣ်ထံဖိကီၢ်ဖိ ဝံၤအလီၢ်ခံန့ၣ် ပကခါဒီးခီၣ်ခးဆူညါတပတီၢ်ဒီး လၢအကမ့ၢ်ဝဲဒၣ်မနုၤလဲၣ်ဂီၢ်န့ၣ် ကဟဲလၢခံ, လၢတၢ်န့ၣ်အဃိဒီး ဟ့ၣ်ဂံၢ်ဟ့ၣ်ဘါလိာ်သး, ဒီးဒိသကိးဘၣ်ခိၣ်ဂီၤ, ဒီးတၢ်လၢအလိၣ်သ့ၣ်တဖၣ် အကမ့ၢ်မနုၤလဲၣ်န့ၣ် ပကခါထီၣ် ပခီၣ်ခါဆူညါတခါဝံၤတခါန့ၣ် မ့ၢ်ဒၣ် ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သးလၢတကတီၢ်ညါအံၤန့ၣ်လီၤ. လၢတၢ်ဂ့ၢ်တခါဝံၤအဖီခိၣ်အံၤန့ၣ် တၢ်ဂ့ၢ်ခိၣ်တီလၢယတဲဘၣ်ဃးဒီး ပဒုၣ်ပဒါဒိသံပှၤလၢကျဲပှ့ၤဘိလဲၣ်န့ၣ် ပက့ၤကွၢ်ကဒါက့ၤလၢ BGF တကပၤန့ၣ် ပပာ်ကဖၢလၢအသးလၢ အဝဲသ့ၣ်ဃိသ့လံဧါ, တသ့ဒံးဘၣ်, အိၣ်ဒံးဒၣ်တၢ်လၢ အဝဲန့ၣ် အဒုၣ်အဒါပယီၤသုးမီၤစိရိၤ အတၢ်ပၢတၢ်ပြးအဖီလာ်ဒံးလီၤ. အိၣ်ဒံးဒၣ်တၢ်လၢကုၢ် အတၢ်အိၣ်မူအပူၤဒံးလီၤ. အိၣ်ဒံးဒၣ်တၢ်လၢအခီပညီခီန့ၣ် အတၢ်ခွဲးတၢ်ယာ်ဒီးအတၢ်သဘျ့တအိၣ်ဒံးဘၣ်. ဒီးပက့ၤကွၢ်က့ၤလၢ DKBA တကပၤမး အတၢ်သဘျ့ဒီးအတၢ်ခွဲးတၢ်ယာ်အိၣ်လံဧါ, ပပာ်ကဖၢလၢပသးလၢအဝဲသ့ၣ်ဃိသ့လံဧါ, တအိၣ်ဒံးဘၣ်, DKBA အီၤတအိၣ်ဒံးဘၣ်. ဒီး PC ခီမး အတၢ်ခွဲးတၢ်ယာ်ဒီးအတၢ်သဘျ့အိၣ်လံဧါ, ပပာ်ကဖၢလၢပသးလၢအပှၤတဒူၣ်အဂံၢ်ဆူၣ်နၤဧၢ, အတၢ်လဲၤထီၣ်လဲၤထီဂ့ၤနၤဧၢ, သုးမုၢ်သံၣ်ဘိအါနၤဧၢ, အတၢ်သဘျ့အိၣ်လံ, ပပာ်ကဖၢလၢသးလၢအဝဲသ့ၣ်ဃိသ့လံဧါ, တသ့ဒံးဘၣ်. ကညီဖိဖီၣ်စုကဝဲၤကိးဒူၣ်ဒဲးန့ၣ် ပအိၣ်ဒံးဒၣ်တၢ်လၢကုၢ်အတၢ်အိၣ်မူအပူၤလီၤ. ပအိၣ်ဒံးဒၣ်လၢတၢ်ဆီၣ်တံၢ်မၤနၢၤ ပှၤလၢအဒိၣ်စိဒိၣ်ကမီၤ မီၤစိရိၤသနူအတၢ်ပၢတၢ်ပြးအဖီလာ်ကိးဖုဒဲးဒံးလီၤအဃိန့ၣ်ဒီး ပမ့ၢ်ဒံးဒၣ်ကုၢ်ခဲလၢာ်ခဲဆ့လီၤ. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ပကဂုာ်ကျဲးစၢးထူၣ်ဖျဲးတၢ်သကိးလၢကုၢ်အတၢ်အိၣ်မူပူၤဒီး ဟဲက့ၤပာ်ဖှိၣ်ထီၣ်သကိးက့ၤသးလၢ အဝဲတၢ်ကမၤန့ၢ်က့ၤထံကီၢ်လၢအမ့ၢ်ဝဲဒၣ်ကီၢ်သူလ့ၤအံၤန့ၣ်ဒီး တၢ်လၢပမၤသ့န့ၣ်ပကမၤ, သုးမုၢ်သံၣ်ဘိလၢအလိၣ်ဒၣ်ဝဲ, ကမျၢၢ်ကမျၢၢ်လၢအလိၣ်ဒၣ်ဝဲန့ၣ် မ့ၢ်ဘၣ်ဒိခိၣ်ဂီၤဒီးပကဒိခိၣ်ဂီၤ, မ့ၢ်ဘၣ်မၤအါဒီးသုးမုၢ်သံၣ်ဘိဒီး ပကမၤအါဒီးသုးမုၢ်သံၣ်ဘိ, မ့ၢ်ဘၣ်ဟဲက့ၤပာ်ဖှိၣ်ထီၣ်က့ၤသးဒီး ဟဲက့ၤပာ်ဖှိၣ်ထီၣ်က့ၤသးန့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါဒီးတၢ်ကတိၤလၢလီၢ်ခံန့ၣ်လီၤ. တၢ်ဘျုးလီၤ. ကဲဝဲ ကီၢ်သူလ့ၤခိၣ်ဂီၤဝဲ ကီၢ်သူခိၣ်ဂီၤမၤနီၤ ဒီဒူၣ်အံၤ လၢအံၤဆဲးကျိးဒီးနဲအလါသရၣ်မုၣ်ဂဲၤနီၤ သရၣ်မုၣ်ဂဲၤန့ၣ် ဆဲးကျိးသ့လီၤ နမ့ၢ်အဲၣ်ဒိးလီၤကီဝဲဒၣ်ခိၣ်ဂီၤခါအံၤန့ၣ် ဖု ကနၤလီၤယၤ န့ၢ်ဘၣ်ကီၢ်သူလ့ၤခိၣ်ဂီၤလၢနအိၣ်ဘၣ်န့ၣ်လဲၣ်, န့ၢ်ဘၣ်ကီၢ်သူလ့ၤခိၣ်ဂီၤလၢနအိၣ်ဘၣ်န့ၣ်လဲၣ်. 68 မးန့ၢ်ဘၣ်ကီၢ်သူလ့ၤခိၣ်ဂီၤနီၤ. အဖုန့ၣ်မး 67 67 67 မးန့ၢ်ဘၣ်ကီၢ်သူလ့ၤခိၣ်ဂီၤနီၤ. မ့ၢ်ဝဲန့ၣ်ဝဲ သးခုက့ၤနီၤ. သးခုဝဲယၤ ကီၢ်သူလ့ၤခိၣ်ဂီၤလၢ မ့ၢ် ကဲကီၢ်သူလ့ၤဒီး ဘၣ်အိၣ်ဃီဒီးကီၢ်သူလ့ၤအဒံးယဲၢ်နီၤ. ဘၣ်အိၣ်ဝဲယဲၢ်တိၢ်ဒုးဒီး ပကိးလီၤပသးလၢကီၢ်ပယီၤဖိဒီး ပယီၤတဟ့ၣ်ပှၤခိၣ်ဂီၤနီတဘျီ. ဒ်အဃိန့ၣ်ယၤ ပကိးလီၤပသးလၢ KNU ထံဖိကီၢ်ဖိဒီး KNU တဟ့ၣ်ပှၤနီတဘျီ. တဟ့ၣ်ပှၤနီတဘျီ. န့ၣ် တထၢစရီက့ၤဘၣ်. တထၢစရီက့ၤဘၣ်. တမၤတၢ်နီတမံၤက့ၤဘၣ်. မ့ၢ်လၢက့ၤဟီဒုးထၢလဲၤလိာ်, ထၢလဲၤလိာ်, ဃ့လဲၤလိာ်, ဃ့လဲၤလိာ် ဘၣ်ဆှၢပၠး, ကီၢ်သူခိၣ်ခဲဖ့ဝဲန့ၣ် မနုၤဒုးဖ့ဝဲန့ၣ်, ဃ့လဲၤလိာ်, ကမျၢၢ်ဖိနာ်က့ဟ့ၣ်လဲၤလိာ်. အဝဲအိၣ်ဒံးဖဲအံၤတခါလဲၣ်. တသုးမၤပံၤဝဲလၢ KNU ကရၢဖိတသုးမၤပံၤဝဲနီတဘျီနီၤ. တၢ်ဆှၢသးဒ် မၤကတၢၢ်ဖဲလီၤနီၤ, တၢ်ဘျုးကိးဂၤ.